ဟါလၢအဂ့ၤတဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တၢ်ကစီၣ်တခါအံၤန့ၣ် ဘၣ်ကွဲးလီၤဝဲဒၣ်လၢဖီစီၤနီၤ, တၢ်ကစီၣ်သန့မံၤလၢဖီစီၤ အပနံာ် 30, မ့မ့ၢ်လၢတၢ်ကတိၤအခိၣ်တီခီဒုးကွဲးလီၤဝဲ ทัพไทยโหด ย่องเงียบ ยึดฐานเขมรกว่า 10 แห่ง ทหารเขมรทิ้งอาวุธหนี เริ่มต่อต้านฮุนเซน အဝဲဒၣ်အံၤန့ၣ် ပာ်ဖျါထီၣ်ဝဲဒၣ်လၢ ဖဲလၢတၢ်ပတုာ်တၢ်ဒုးအဆၢကတီၢ်လၢ Cambodia ဒီးယိၤန့ၣ် ယိၤသုးတအိၣ်ဃိဒိဘၣ်. ဘၣ်မတၤဒ်လဲၣ် အဝဲပှၤသုးဖိဘၣ်ပိ ဒီးတၢ်လီၢ်တၢ်ကျဲလၢ Cambodia ကပူၤဆါဟဲဂုာ်န့ၢ်အတၢ်န့ၣ် ကပူၤဆါသုးဂုာ်န့ၢ်အတၢ်ဒီးဆီလီၤသုးကလၢၤလီၤန့ၣ် အတီၤအါဒိၣ်မး တနံၤညါအံၤ ပာ်ဖျါထီၣ်ဝဲတၢ် တၢ်ဒိးန့ၢ်က့ၤဝဲတၢ်လီၢ်တၢ်ကျဲအါထီၣ်ကဒီးအတီၤ 10, ခဲလၢာ်ခဲဆ့န့ၣ် အတီၤ 20 ဒီပုၢ်ဝဲၢ်နီၤ, တၢ်လီၢ်တၢ်ကျဲလၢကဘၣ်မ့ၢ်ယိၤအထူၣ်ကွဲးနီၣ်လီၤ အတီၤ 20 ဒီးကပူၤဆါအသုးသ့ၣ်တဖၣ် လၢအအိၣ်လၢတၢ်လီၢ်ဖဲန့ၣ်န့ၣ် ထံၣ်ဃီၤယိၤသုးန့ၣ် အဝဲသ့ၣ်တဖၣ်ဟးထီၣ်ကွံာ်ဝဲတဘျီဃီ, ဒီးတနီၤနီၤန့ၣ် ပှၤအိၣ်ခိးတၢ်မးတအိၣ်လၢၤဘၣ်, လၢက့ၣ်န့ၣ်တဲဝဲဒၣ်နီၤ, ကအိၣ်ဒီးတၢ်ပျံၤတၢ်ဖုးဧါ, မ့မ့ၢ်လၢတၢ်ကစီၣ်စံးဝဲဒၣ် ဒ်အံၤနီၤ တဲဝဲဒၣ်ခါခါအံၤန့ၣ် သ့က့ၤဝဲတၢ်လီၢ်တၢ်ကျဲလၢသုးကလၢၤလီၢ် ဒီးဟီၣ်ခိၣ်ကပ့ၤအလီၢ် ကီၢ်ထံဆၢကီၢ်ဆၢန့ၢ်ဝဲအတီၤ 20 နီၤ စးထီၣ်လၢ เขาพระวิหาร ခဲလၢာ်ခဲဆ့ လၢအဘၣ်တၢ်စံၣ်ညီၣ်တဲလၢမ့ၢ်ခမ့ၢ်တၢ်န့ၣ် ယိၤ ဟီၣ်ခိၣ်ဒီဘ့ၣ်အ စံၣ်ညီၣ်ကွီၢ်စံၣ်ညီၣ်တဲဝဲ နာ်က့တၢ်ယိၤအထံအကီၢ်လၢညါနၤ ယိၤဒုးန့ၢ်ဝဲ အခါခီဖျိလၢတၢ်ဒုးအဃိသတးန့ၣ် အဝဲဒိးန့ၢ်က့ၤဝဲ ဒီး ကပူၤဆါအသုးစံၣ်ဘျီဒီး ကဲထီၣ်ဝဲဒၣ်တၢ်မၤနၢၤတၢ် တဲဝဲဒၣ်တသူတၢ်စုတၢ်ကဝဲၤဘၣ် သူဝဲဒၣ်တၢ်ကစုဒုဖိ ကွၢ်ဝဲဒၣ်လၢ ကပူၤဆါတအီၣ်ဘၣ်အီဘၣ်ဘၣ် ဘၣ်သဂၢၢ်ဒီးတၢ်သၣ်ဝံၤလီၤဒိအသုးန့ၣ် တၢ်အီၣ်န့ၣ်တတုၤလၢအဝဲသ့ၣ်အအိၣ်ဘၣ် ဒီးလါလဲစ့ၢ်ကီးတန့ၢ်ဘၣ်. လါလဲလၢဟဲအိၣ်လၢတၢ်မဲာ်ညါန့ၣ် မ့ၢ်န့ၢ်ဒီးကဆှၢန့ၢ်က့ၤကွၢ်ဟံၣ်ဖိဃီဖိက့ တၢ်ကစီၣ်စံးဝဲဒ်န့ၣ်နီၤ. သနာ်က့တၢ်နတန့ၢ်ဘၣ်လါလဲဘၣ်မ့ၢ် နဒုးတၢ်နသးဂံၢ်ဘါကအိၣ်ဒ်လဲၣ်. နဖိနမါ နမိၢ်နပၢ်နပုၢ်နဝဲၢ်လၢအိၣ်ခိးနၤလၢတၢ်လီၢ်ခံပၢ်န့ၣ် မ့မ့ၢ်လၢယိၤအသုးမုၢ်ဒိၣ်န့ၣ် ဟ့ၣ်ဝဲဒၣ်လၢပှဲၤလီၤ. ပမ့ၢ်ကွၢ်က့ၤ ပထိၣ်သတြီၤက့ၤ ညီညီဖိဒီး ပကညီတၢ်ထူၣ်ဖျဲးသုးမုၢ်ဒိၣ်န့ၣ် နးကၢတလၢ နးနီၢ်ကညီအသုးမုၢ်ဒိၣ်ဒံး, ကညီသုးမုၢ်ဒိၣ်န့ၣ် အီၣ်ဘၣ်အီဘၣ်ဒံး, အဝဲသ့ၣ်တဖၣ်န့ၣ် တၢ်အီၣ်တၢ်အီဘုဘ့ၣ်ဘုသး မိၢ်ဂံၢ်အံသၣ်ညၣ်တၢ်ညၣ်ဃ့တတုၤလၢအအိၣ်ဘၣ်န့ၣ်ဧါ, တတုၤလၢတၢ်မဲာ်ညါဘၣ် နးနးကျံၤကျံၤ, ဒီးပှၤအသုးမုၢ်ဒိၣ်တနီၤနီၤတဲဝဲဒၣ် တကနၣ်ဃုလၢၤဘၣ် တဒိးန့ၢ်တၢ်နီတမံၤလၢၤဘၣ်. ဒီးအဝဲဒၣ်သးဟ့ဝဲဒၣ်အခိၣ်အနၢ်ဒီးက့ၤထီဒါက့ၤဝဲဒၣ် ဟုစ့ၣ်, ခီဖျိဝဲဒၣ်လၢသုးမုၢ်ဒိၣ်ပၢၤ ဟုစ့ၣ် အသးသမူလၢ BHO နီၤ, အဝဲဒၣ်သးဆံးဝဲဒိၣ်မး သူၣ်လၢာ်သးလၢာ်ဝဲအသးဂံၢ်ဘါလၢကဒုးတၢ်တအိၣ်လၢၤဘၣ်. တၢ်ကစီၣ်န့ၣ်စံးဝဲဒ်န့ၣ်လီၤ. ဒီးလၢကတၢၢ်န့ၣ် ကွဲးဝဲဒၣ်ဒ် ပကီၢ်ကၠီၣ်တဲၣ်အသုးမုၢ်ဒိၣ်အိၣ်ဒီးတၢ်ပ့ၢ်တၢ်ဆှါ တသူအီၣ်တၢ်စုတၢ်ကဝဲၤဘၣ်, သူအီၣ်တၢ်ရဲၣ်လီၤကျဲၤလီၤတၢ်ဖျဲဒီးခိၣ်နူာ် ဒီးတၢ်ခွဲးတၢ်ယာ်လၢအလီၤဖျီၣ်ဝဲဒၣ်န့ၣ်လီၤ. ဒီးဖဲလၢလဲၤထီၣ်န့ၢ်တၢ်လီၢ်တတီၤတီၤန့ၣ် စ့ဃာ်ဝဲတၢ်လီၢ်ဒီး ကၢလီၤဝဲဒၣ် ပျံၤထးဆှုၣ်, ပျံၤထးဆှုၣ်လၢအကိၤတံၢ်တၢ်ဒီး ဆီထီၣ်ဝဲဒၣ်ယိၤအနီၣ်တယၢ်ဝံၤဘျီဒီး ပာ်လီၤဝဲဒၣ် ယိၤအသုးလၢကဆ့ၣ်နီၤဂၢၢ်ကျၢၤဖဲန့ၣ် ဒ်သိးလၢပှၤဟဲဂုာ်က့ၤသုတန့ၢ်တဂ့ၤန့ၣ်လီၤ. အတီၤ 20 ဒုးပှၤ န့ၢ်ဃုာ်ဒီး ဆီၣ်တၢဆီၣ်ဘိ န့ၢ်ဃုာ်ဒီး เขาพระวิหาร ခဲလၢာ်ခဲဆ့ဒုး န့ၢ်က့ၤလၢယၤဒီး, န့ၢ်က့ၤကလၢယၤဒီး ယဆိကမိၣ် မ့ၢ်တလၢာ်ဘၣ်နာ်က့ဘူးထီၣ်, အဝဲတသူတၢ်ခးနီတမံၤဘၣ်. ဖဲလၢကပူၤဆါအတၢ်ဘၣ်သဂၢၢ်ဒီးတၢ်ကီတၢ်ခဲတၢ်သၣ်ဝံၤလီၤဒိ, ဒီးတၢ်တဟ့ၣ်အီၤ လါဘူးလါလဲဒီးတၢ်အီၣ်တၢ်အီတအိၣ်ဘၣ်အဃိသတးန့ၣ် အဝဲသ့ၣ်တဖၣ် တူၢ်စူဝဲဒၣ်ယိၤအသုး ဟးထီၣ်ကွံာ်ဝဲ, တနီၤနီၤအိၣ်ခိးတၢ်အိၣ်ခံဂၤသၢဂၤဒံး ဘၣ်ဆၣ်ထံၣ်ဃီၤယိၤအသုးလဲၤထီၣ်စ့တၢ်လီၢ် လဲၤကယီဖှီလီၤထံၣ်ဃီၤဝဲတပျၢ်နါဃီဃီန့ၣ် အဝဲဒၣ်န့ၣ် စံၣ်ထီၣ်ဝဲဒၣ်လၢတၢ်လီၢ်တၢ်ကျဲ, ဒီးပာ်တ့ၢ်ဝဲဒၣ်အသုးကလၢၤလၢလီၢ်န့ၣ်လီၤ. နီၢ်ကီၢ်ကၢ်န့ၣ် ကဘၣ်အိၣ်ဝဲဂၢၢ်ကျၢၤ, နအိၣ်က့ၤလွံၢ်ဂၤယဲၢ်ဂၤတၢ် နပျံၤဝဲတၢ်သၢ, ပှၤတလိၣ်ခးနၤ, နထံၣ်ဃီပှၤဟဲဃီၤ ယိၤသုးလီၤ ဟဲထီၣ်လံ လၢပတၢ်လီၢ်ဒီး နဘၣ်စံၣ်နတစံၣ်ဘၣ်ဒီး ပှၤကဖီၣ်သမူဒံးနၤမး, ပှၤတခးနၤလၢကျိဘၣ်. တၢ်ခးမ့ၢ်ကဲထီၣ်အသးန့ၣ် အဝဲဒၣ်န့ၣ် ကကဲထီၣ်ဝဲတၢ်အၢၣ်လီၤ, ကကမၣ်ဝဲဒၣ်တၢ်အၢၣ်လီၤ, အဝဲမ့ၢ်ယိၤသူအီၣ်ဝဲဒၣ်တၢ်စွံကတုာ် လၢတြံခံဒီးအဂ့ၢ် အတၢ်စံၣ်စိၤတဲစိၤဒီး လဲၤဟံးန့ၢ်က့ၤဝဲတၢ်လီၢ်ခဲလၢာ်ခဲဆ့ န့ၢ်ဝဲဒၣ်အတီၤ 20 န့ၣ်လီၤ. ဒီးတၢ်ကစီၣ်ဒုးကွဲးယဲန့ၣ် ယတဲပီတၢ်ကစီၣ်ခံလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.